အဃိန့ၣ် စံးဘျုးကစၢ်ယွၤဒိၣ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်, ပန့ၢ်ကဒီးတၢ်ဆၢကတီၢ်တဘျီလၢပအိၣ်ဘၣ်လၢကစၢ်ယွၤခီၣ်ထံးမဲာ်ညါ, ပဒီပုၢ်ဝဲၢ်တံၤသကိးတနီၤနီၤဒုး ဆၢဒိးန့ၢ်ဘၣ်ဝဲ ဘၣ်ဆၣ်သနာ်က့န့ၣ် ပသ့ၣ်ညါလၢတၢ်ဆၢကတီၢ်တၢ်ခွဲးတၢ်ယာ် တဂ့ၤဒ်သိးပှၤဘၣ်မ့ၢ်နီၤ, တနီၤနီၤဘၣ်လဲၤဖံးလဲၤမၤ, ဒီးတနီၤနီၤအိၣ်လၢခဲခိၣ်ခဲကျါဒုးနဃုလိာ်သးဒီး Zoom တဘၣ်ဘၣ်နီၤ, အဝဲန့ၣ်မ့ၢ်တၢ်ဆိၣ်ဂ့ၤလၢနၤဒီးယၤ လၢပန့ၢ်အိၣ်ဘၣ်လၢပဟံၣ်ဖိဃီဖိအခၢၣ်စး, လၢပတၢ်အိၣ်ဖှိၣ်အခၢၣ်စး, လၢပပှၤကလုာ်အခၢၣ်စး, ဒီးလၢဟီၣ်ခိၣ်ဒီဘ့ၣ်ညါအခၢၣ်စးန့ၣ်လီၤ. အဆိန့ၣ် မ်ယွၤမံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်န့ၣ်တက့ၢ်နီၤ. စံးဘျုးကစၢ်ယွၤ လၢဟ့ၣ်ယၤတၢ်ဂံၢ်တၢ်ဘါ, ဒီးစံးဘျုးဘၣ်စ့ၢ်ကီးဒ့ဖိ လၢဟ့ၣ်ယၤတၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. အဆိန့ၣ် ပဘါထုကဖၣ်ဖုၣ်ကိာ်ဖိ, တၢ်စီဆှံကစၢ်ယွၤဧၢ, တၢ်ဘျုးဒိၣ်မး, နကလုၢ်ကထါလၢသီၣ်ထီၣ်ဝဲကိးထံၣ်ဒဲး, မ်ကမ့ၢ်ဒၣ်ဝဲနသးစီဆှံဒုးစံးဒုးကတိၤယၤ, ဒီးကကဲထီၣ်သးတၢ်ဂံၢ်တၢ်ဘါလၢပဂီၢ်ကိးဒံးနီၢ်ဂၤဒဲး, ပဒိးအးလီၤပနီၢ်ခိပသးသမူ ကစၢ်ကလုၢ်ကထါခဲလၢာ်ခဲဆ့လၢကစၢ်စုပူၤလီၤ. လၢခရံာ်မံၤပဃ့နၤလီၤတၢ်ပၢ်ယွၤဧၢ, အၤမ့ၣ်. လၢတနံၤညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဘါကစၢ်ယွၤကလုၢ်ကထါ လံာ်စီဆှံ လၢတၢ်ဂ့ၢ်လၢယဃုထၢန့ၣ် ဖျါဖဲယိၤၡူအဆၢဒိၣ် 24 အဆၢဖိ 15, ယိၤၡူအဆၢဒိၣ် 24 အဆၢဖိ 15, မ့မ့ၢ်တၢ်အၢလၢသုမဲာ်လၢသုကမၤယွၤတၢ်ဒီး ကစၢ်တဖၣ်လၢသုပာ်မၤတၢ်လၢအအိၣ်လၢထံမိၢ်ပှၢ်ဝၣ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိးလၢအကီၢ်ပူၤလၢကစၢ်တဖၣ်မ့ၢ်ဂ့ၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤ ဒီးယပှၤဟံၣ်ဖိ ပကမၤယွၤအတၢ်လီၤ. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. ခံတီၤတတီၤ ဖျါဖဲထါစံးထီၣ်ပတြၢၤယုၢ် 133, ထါစံးထီၣ်ပတြၢၤယုၢ် 133 အဆၢဖိ 3, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. လၢတလါညါအံၤ မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးယဆိကမိၣ်န့ၣ် ခရံာ်ဖိဟံၣ်ဖိဃီဖိအလါန့ၣ် ကြၢးအိၣ်ဝဲဒၣ် 12 လါ, စးထီၣ်လၢလါ January တုၤလၢလါ December. ဘၣ်မနုၤလဲၣ်, မ့မ့ၢ်ခရံာ်ဖိဟံၣ်ဖိဃီဖိအလါန့ၣ် ပထံၣ်ဘၣ်ဝဲ ဟံၣ်ဖိဃီဖိဒိသကိးတၢ်ဂီၤ ပာ်လီၤတၢ်ဂီၤ ဒူၣ်ဖိထၢဖိအတၢ်ဂီၤမး နကွၢ်လီၤအဲၣ်လီၤကွံညါနီၤ, ပဆၢထံၣ်ဘၣ်ကိးလါဒဲးမးနီၤ, တုၤလၢဟံၣ်ဖိဃီဖိလါကတၢၢ်ဘျီလီၤမၢ်လံ, ပထံၣ်ဘၣ်စ့ၢ်ကီးလၢ Mother Day, Father Day, နီၢ်မ့ၢ်နအဲၣ်နမိၢ်ထဲလဲၣ် ယအဲၣ်ယမိၢ်ထဲလဲၣ် ပပာ်ဖျါထီၣ်နၤ, ပဖီၣ်ဟုပမိၢ်ပနၢမူပမိၢ်, ဒီးတကၠိၢ်ဖိဘျီမ့ၢ်ကိးဃါမိၢ်ဧါ မ့ၢ်မတၤဒုးအိၣ်ဧါဒီးနတဲဘၣ်နီၤ, ယဆိကမိၣ်ပှၤလၢပကဲဖိဒုးပသ့ၣ်ညါလီၤသးဒီးဟီနီၤ, ဖိတနီၤနီၤလၢတကိးဃါဘၣ်မိၢ် တကိးဃါဘၣ်ပၢ်ဘၣ်ဒုး ဂ့ၤဒိၣ်မးနီၤ, ယနီၢ်ဆံးခါန့ၣ် ယကိးဃါဘၣ်ယမိၢ်ကျၢၤနီၤ, အဃိန့ၣ်န့ၣ် ပသ့ၣ်ညါလၢ တၢ်ဆၢကတီၢ်တကတီၢ်ဒီးတကတီၢ်, တုၤလၢမ့ၢ်တုၤဃီၤလၢခရံာ်ဖိဟံၣ်ဖိဃီဖိလါန့ၣ်နီၤ, ပှၤအါဂၤသူၣ်ပိၢ်သးဝးဝဲ, ယဲစ့ၢ်ကီးယသူၣ်ပိၢ်သးဝးနီၤ, ယဆိကမိၣ်ထီၣ်ဒၣ်ဃဲဃဲ, ခရံာ်ဖိဟံၣ်ဖိဃီဖိလါန့ၣ် ဘၣ်မနုၤပှၤတပာ်ဝဲကိးလါဒဲးလဲၣ်, ယဆိကမိၣ်ခါဆူညါန့ၣ် ပကြၢးလၢကြၢးပာ်ကိးလါဒဲးမးနီၤ, ကမ့ၢ်တၢ်လၢအမုာ်ဒိၣ်မးနီၤ, အဃိဒီးလၢတနံၤညါအံၤန့ၣ် ယဃုထၢဘၣ်ဃးစ့ၢ်ကီး လံာ်စီဆှံလၢဟံၣ်ဖိဃီဖိလီၤ. ပကထံၣ်ဘၣ်လံာ်စီဆှံတၢတဆၢန့ၣ် စီၤယိၤၡူ, စီၤယိၤၡူတဲဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃုထၢ, ဃုထၢလၢမုၢ်မဆါတနံၤညါအံၤ ပှၤလၢသုကမၤတၢ်မး, ပှၤအံၣ်စရ့လးဖိဒီးတမ့ၢ်ဒ်သိး ပဟံၣ်ဖိဃီဖိပ family အိၣ်လၢအကလီၢ်တဖၣ်အကလီၢ်ဒီး နလိၣ်တဲလၢၤဝဲလဲၣ်, စီၤယိၤၡူကွၢ်ဃီၤတဘျီန့ၣ် လၢစီၤမိၤၡ့ဆှၢပှၤအံၣ်စရ့လးဖိဆၢကတီၢ်န့ၣ် ကကွံာ်စီၤမိၤၡ့ဒီးလၢပှဲၤဘျီလဲၣ် စီၤယိၤၡူထံၣ်ပှဲၤမဲာ်နီၤ, နာ်က့အဝဲကဲပှၤသးစၢ်မးနီၤ, အဃိန့ၣ် စီၤယိၤၡူထံၣ်ဘၣ်ဝဲလံနီၤ, တဲန့ၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃုထၢ, ဃုထၢလၢမုၢ်မဆါတနံၤ ပှၤလၢသုကမၤတၢ်မး, ကွၢ်လၢသုဘၣ်သးဘါယၤနီၤ, အဃိန့ၣ်န့ၣ် ပကွၢ်က့ၤန့ၣ်နီၤ, ခဲခဲအံၤန့ၣ် စီၤယိၤၡူထံၣ်ပာ်စၢၤဝဲလၢမဲာ်သၣ်လံနီၤ, ခဲခဲအံၤန့ၣ် ပသ့ၣ်ညါလၢစီၤယိၤၡူန့ၣ် အဲၣ်ဒိးလၢ ပှၤဂီၢ်မုၢ်သ့ၣ်တဖၣ်န့ၣ် ကဃုထၢဒၣ်ဝဲလၢတၢ်ဘၣ်သး, နာ်က့န့ၣ် ပှၤဂီၢ်မုၢ်တဖၣ်န့ၣ် တဲစီၤယိၤၡူယၤလဲၣ်, ပကကွၢ်လိနၤစ့ၢ်ကီးလီၤ, ပကဃုထၢကစၢ်ယွၤစ့ၢ်ကီးလီၤ, ဒီးစီၤယိၤၡူသးခုဝဲဒီးနီၤ, အဃိန့ၣ် စီၤယိၤၡူတဲဘၣ်အီၤလၢ ကွၢ်လၢသုကဃုထၢမး, မ့မ့ၢ်ယၤဒီးယပှၤဟံၣ်ဖိဒီး ပကမၤကစၢ်ယွၤတၢ်မၤလီၤ. ပှၤဂီၢ်မုၢ်သ့ၣ်တဖၣ်စ့ၢ်ကီး တဲဘၣ်စီၤယိၤၡူ ပဝဲစ့ၢ်ကီး ပကမၤကစၢ်ယွၤတၢ်မၤလီၤ. ဒီးလံာ်စီဆှံခံဆၢတဆၢန့ၣ် တဲဘၣ်ပှၤလၢ ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီအံၤ ဂ့ၤဆံးဒိၣ်လဲၣ် ဒီးမုာ်ဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. ပဒီပုၢ်ဒီဝဲၢ်ခဲအံၤန့ၣ် ပအိၣ်လၢသးတဖျၢၣ်ဃီပူၤလီၤ. မ့မ့ၢ်တမ့ၢ်လၢသးတဖျၢၣ်ဃီပူၤန့ၣ် နဃုလိာ်သးဘၣ်နီၤ. နဲနကခွဲးထီၣ်ကဘၣ်လၢ Facebook အကွဲး, နဲနကခွဲးထီၣ်ကဘၣ်လၢ နိုင်ငံရေး စီးပွားရေး အမျိုးမျိုးနီၤ. နာ်က့န့ၣ် ပသ့ၣ်ညါလၢ ပဒီပုၢ်ဝဲၢ်လၢအိၣ်လၢ ဆၢကတီၢ်ဖဲဖဲအံၤလၢ Zoom တဖျၢၣ်ညါပူၤန့ၣ် 40 တဒူၣ်မ့ၢ်နီၤ. နာ်က့ပထံၣ်လိာ်သးအါတက့ၢ်တဂၤတဂၤ ဘၣ်တဘၣ်လၢပကပိာ်ကပၤဒီး အဝဲဒၣ်ပဟံၣ်ဖိဃီဖိကအိၣ်ဝဲသ့ၣ်သ့ၣ်နီၤ. အဃိန့ၣ် 40 တဒူၣ်ဝဲန့ၣ် မ့တမ့ၢ်လၢသးတဖျၢၣ်ဃီန့ၣ် ပဟဲပတထံၣ်လိာ်သးဘၣ်နီၤ. အဃိန့ၣ်န့ၣ် တနံၤညါအံၤန့ၣ် ပသ့ၣ်ညါလၢပအိၣ်ဘၣ်လၢသးတဖျၢၣ်ဃီ လၢပပၢ်တဂၤအံၤ ဒ့ၣ်စ့ကဒုဖီလာ် လၢအဂၢၤပူၤမ့ၢ်တၢ်သးခုဒိၣ်မးနီၤ. အဃိန့ၣ် လၢတနံၤညါအံၤန့ၣ် ယပာ်လီၤဝဲဒၣ် တၢ်ဂ့ၢ်န့ၣ် နဟံၣ်ဖိဃီဖိကမုာ်ထီဘိ တၢ်လၢနလဲၤကပၤတသ့, နဟံၣ်ဖိဃီဖိကမုာ်ထီဘိ တၢ်လၢနလဲၤကပၤတသ့နီၤ. အဃိန့ၣ် လၢနဟံၣ်ဖိဃီဖိကမုာ်ထီဘိအဂီၢ်န့ၣ် တၢ်သ့ၣ်တဖၣ်အံၤနလဲၤကပၤအီၤတသ့ဘၣ်နီၤ. အဃိန့ၣ်န့ၣ် ယပာ်လီၤတၢတထံၣ်န့ၣ် ပျဲကစၢ်ခရံာ်ကဲနဟံၣ်ခိၣ်ဃီခိၣ်ထီဘိ, ပျဲကစၢ်ခရံာ်ကဲနဟံၣ်ခိၣ်ဃီခိၣ်ထီဘိနီၤ. ကစၢ်ခရံာ်မ့ၢ်ကဲပဟံၣ်ခိၣ်ဃီခိၣ်ထီဘိဒီး သ့ၣ်ညါလၢပဟံၣ်ဖိဃီဖိန့ၣ် ကမုာ်ဝဲဒၣ်ထီဘိလီၤ. ပထံၣ်ဘၣ်လၢမုၢ်မဆါတနံၤညါအံၤ ဖိမုၣ်ဖိခွါသူၣ်ဘီၣ်သးစၢ်အါဒံအါဂၤနီၤ, ဒိးတ့ဒိးဖျီသး နကွၢ် လၢစုစ့အီၤဒီးအါအါ, လၢစုထွဲအီၤအါအါနီၤ, ပှၤထီၣ်ဆှၢတလးမူးပိာ်မုၣ်ပိာ်ခွါနီၤ, နကွၢ်ဃံလၤဒိၣ်မးနီၤ. နာ်က့န့ၣ် ထီၣ်ဖိတဂၤခံဂၤ န့ၣ်ဆွဲငါဆွဲပကးကွဲနီၤ, ပှၤတဲဒၣ်နီၤ, နဖျိးတပူၤ ယဖျိးတပူၤ ယဆိကမိၣ်ထီၣ်နီၤ, တဘျီဘျီန့ၣ် ပလဲၤဖျီဘၣ်က့နီၤ, တဘျီဘျီဒီးပထံၣ်ဘၣ်လၢ YouTube ပူၤအိၣ်က့နီၤ, ပှၤတဲဟံၣ်ဖိဃီဖိတဒူၣ်န့ၣ် လဲၤဂၤပူၤဂၤပူၤ မါလဲၤတပူၤ ဝၤလဲၤတပူၤ, ယဆိကမိၣ်န့ၣ် ပဟံၣ်ခိၣ်ဃီခိၣ်မ့မ့ၢ် ကစၢ်ခရံာ်ထီဘိန့ၣ် ပသ့ၣ်ညါလၢတၢ်ကီတၢ်ခဲလၢပလဲၤခီဖျိသ့ၣ်တဖၣ်သနာ်က့န့ၣ် ပလဲၤခီဖျိန့ၢ် ပလဲၤခီဖျိသ့လၢကစၢ်ယွၤ လၢကစၢ်ယ့ၣ်ၡူးခရံာ် ကဲဝဲပဟံၣ်ခိၣ်ဃီခိၣ်ထီဘိလီၤ. အဃိန့ၣ် လီၤသးအုးဒိၣ်မး, ဟံၣ်ဖိဃီဖိလၢမုၢ်မဆါတနံၤညါန့ၣ် ပထံၣ်ဘၣ်လၢ အဝဲသ့ၣ်တပျဲကစၢ်ခရံာ်ကဲဟံၣ်ခိၣ်ဃီခိၣ်ဘၣ်အဃိန့ၣ် ဟံၣ်ဖိဃီဖိတၢ်လီၤမုၢ်လီၤဖးအိၣ်ထီၣ်ဝဲ, ဟံၣ်ဖိဃီဖိတၢ်အ့ၣ်လိာ်ဆိးက့သ့ၣ်တဖၣ်အိၣ်ထီၣ်ဝဲဒၣ်သ့လီၤ. အဃိန့ၣ် ပကဖးလံာ်စီဆှံ အ့းဖ့းစူးအဆၢဒိၣ် 5 နီၤ, အ့းဖ့းစူးအဆၢဒိၣ် 5 အဆၢဖိ 23, အဂ့ၢ်ဒ်အံၤ, ဝၤမ့ၢ်မါအခိၣ် ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိး, ဒီးအဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. အဂ့ၢ်ဒ်အံၤ, ဝၤမ့ၢ်မါအခိၣ်, ဝၤမ့ၢ်မါအခိၣ်, ခီပညီန့ၣ် လၢဟံၣ်ဖိဃီဖိ လၢဟံၣ်ဒူၣ်ဃီထၢတဖျၢၣ်အပူၤန့ၣ် ဝၤန့ၣ်ကဘၣ်မ့ၢ်ဟံၣ်ခိၣ်ဃီခိၣ်, လၢဝၤအဖီခိၣ်န့ၣ် ကဘၣ်မ့ၢ်ဝဲဒၣ်ကစၢ်ခရံာ်လီၤ. အဃိန့ၣ် မုၢ်မဆါတနံၤညါအံၤန့ၣ် ပထံၣ်ဘၣ်စ့ၢ်ကီးလၢ ဟံၣ်ဖိဃီဖိတနီၤနီၤ မါအဲၣ်ဒိးကဲခိၣ်နၤဧၢ, မါအဲၣ်ဒိးကဲခိၣ်, ဝၤနာ်က့ဘၣ်သးကဲခိၣ်လီၤ, မါဘၣ်သးကဲခိၣ်, ဝၤဘၣ်သးကဲခိၣ်, ကစၢ်ခရံာ်တဂၤဒီးပှၤတၢၢ်ဝဲအီၤလၢတၢ်ကပၤအဃိန့ၣ်န့ၣ် ဟံၣ်ဖိဃီဖိအတၢ်ဂ့ၢ်ကီသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိန့ၣ်န့ၣ် တၢ်လၢပဘၣ်ပာ်သူၣ်ပာ်သးန့ၣ် လၢပဟံၣ်ဒီဖျၢၣ်ညါအပူၤန့ၣ် ကစၢ်ခရံာ်ကမ့ၢ်ဝဲဒၣ်ဟံၣ်ခိၣ်ဃီခိၣ်န့ၣ်လီၤ. ယအဲၣ်ဒိးတဲတၢ်ဒိဖိတစဲးဖိနီၤ, တဲဒၣ်တဘျီန့ၣ် ဟံၣ်ဖိဃီဖိတဖျၢၣ်, ဟံၣ်ဖိဃီဖိတဖျၢၣ်အပူၤန့ၣ် တဲဒၣ် အဝဲတၢ်ဃူတၢ်ဖိးတအိၣ်အါလၢကဲၣ်ဆိးဘၣ်, ဒီးတနၤန့ၣ် တဲဒၣ် အဝဲဒၣ် ဟံၣ်ခိၣ်ဃီခိၣ်တဂၤန့ၣ် အဝဲမံမီၢ်ဝဲဒၣ်, အဝဲမံမီၢ်ဝဲဒၣ်လၢ အဝဲအဟံၣ်တဖျၢၣ်န့ၣ်အပူၤန့ၣ်နီၤ, အဟံၣ်လၢအအိၣ်ဝဲတဖျၢၣ်န့ၣ်, ဟံၣ်တဖျၢၣ်န့ၣ်အပူၤန့ၣ် မုၣ်ကီၤလံၢ်ဟဲနၤ, မုၣ်ကီၤလံၢ်ဟဲဘျီဒီး ဖဲဖဲန့ၣ်န့ၣ် မုၣ်ကီၤလံၢ်အိးထီၣ်ပဲတြီဘျီန့ၣ် အဝဲ မုၣ်ကီၤလံၢ်ထုးလီၤဘျီန့ၣ် မုၣ်ကီၤလံၢ်ဟဲတဖိနုာ်လၢအဟံၣ်ပူၤ, ဖဲန့ၣ်န့ၣ် အဝဲတဲမုၣ်ကီၤလံၢ် ဘၣ်မနုၤလၢနဘၣ် ယတဟ့ၣ်နၤအခွဲးဒီး နဟဲနုာ်လၢယဟံၣ်ပူၤလဲၣ်. ဖဲန့ၣ်န့ၣ် မုၣ်ကီၤလံၢ်တဲအီၤ နဟံၣ်တဖျၢၣ်အံၤ အဝဲဒၣ် ယသ့ၣ်ညါလၢပဲတြီအိးထီၣ်သး, ပဲတြီကိးဘ့ၣ်ဒဲးအိးထီၣ်သးအဃိန့ၣ်န့ၣ် နတပ့းတံၢ်နဟံၣ်ဘၣ်အဃိန့ၣ် ယဟဲနုာ်လီၤသ့လၢတၢ်လီၢ်ကိးပူၤဒဲးလီၤ. အဝဲဖုသ့ၣ်နီၣ်ထီၣ်, ဟံၣ်ခိၣ်ဃီခိၣ်တဂၤန့ၣ် ဖုသ့ၣ်နီၣ်ထီၣ်အီၤ, ယဟံၣ်ဖိဃီဖိအံၤန့ၣ် ခီဖျိလၢ ယတပျဲကစၢ်ခရံာ်ပၢယဟံၣ်ဖိဃီဖိဘၣ်အဃိန့ၣ် ယၤဒိၣ်စိလၢဟံၣ်ပူၤ ယမ့ၢ်ပၢ်တဂၤနီၤ, ယသ့ၣ်ညါလီၤယသးလၢ ယဘၣ်ဖံးဘၣ်မၤတၢ် ယဘၣ်လုၢ်အီၣ်လုၢ်အီယဟံၣ်ဖိဃီဖိ ယၤဒိၣ်စိလၢယပူၤအဃိန့ၣ်, ကစၢ်ယွၤတဒိၣ်စိလၢယဟံၣ်ပူၤဘၣ်အဃိန့ၣ် ယဟံၣ်ဖိဃီဖိန့ၣ် ဟံၣ်ဖိဃီဖိ တၢ်ဘူၣ်တၢ်ဘါတအိၣ်စ့ၢ်ကီးဘၣ်, တၢ်ဖးသကိးလံာ်စီဆှံတအိၣ်စ့ၢ်ကီးလၢဟံၣ်ဖိဃီဖိဘၣ်အဃိန့ၣ်, ခဲအံၤန့ၣ် မုၣ်ကီၤလံၢ်အဲၣ်ဒိးဟဲမၤနၢၤ ယဟံၣ်ဖိဃီဖိလီၤ. တဲက့ၤလၢအဖု, ဟံၣ်ဖိအဝဲပၢ်တဂၤအံၤန့ၣ် တုၤလၢအဖုသ့ၣ်နီၣ်ထီၣ်န့ၣ် အဝဲသ့ၣ်ညါ အဝဲထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ဒီးစးထီၣ်ဖဲန့ၣ်န့ၣ် အဝဲကိးက့ၤဝဲအဖိအမါ ပကဘါသကိးယွၤ, ဘၣ်မနုၤဃိလဲၣ်နီၤ, ယမံမီၢ်တၢ်မံမီၢ်ဝဲန့ၣ် မ့ၢ်တၢ်ဟ့ၣ်ပလီၢ်တခါလၢယဂီၢ်လၢယကကဲထီၣ်က့ၤ ပၢ်လၢအကဲဒိဂ့ၤတဲာ်ဘၣ်, ပၢ်တဂၤလၢ ယပာ်ဒိၣ်လီၤယသးလၢယမ့ၢ်ဟံၣ်ခိၣ်ဃီခိၣ်ဘၣ်ဆၣ်သနာ်က့န့ၣ်, လၢယဖီခိၣ်န့ၣ် ယတပာ်ဒိၣ်ကစၢ်ခရံာ်ဘၣ်အဃိန့ၣ်နီၤ, ပဟံၣ်ဖိဃီဖိန့ၣ် တၢ်မုာ်တၢ်ဃူတၢ်ဖိးတအိၣ်ဘၣ်နီၤ. အဃိဒီးဒီပုၢ်ဝဲၢ်ဧၢ, ပဟံၣ်ကမုာ်အဂီၢ်န့ၣ် ကစၢ်ခရံာ်, ပမ့ၢ်ပျဲကစၢ်ခရံာ်ကဲပဟံၣ်ခိၣ်မးဒီး ပဟံၣ်ဖိဃီဖိမုာ်ဝဲဒၣ်ကသ့န့ၣ်လီၤ. အဃိန့ၣ် ဆူညါတထံၣ်နီၤ, ဆူညါတထံၣ်န့ၣ် တဲဒၣ် ပဟံၣ်ဖိဃီဖိကမုာ်ထီဘိအဂီၢ်န့ၣ် တၢ်လၢပလဲၤကပာ်တသ့ဘၣ်န့ၣ် တၢ်အဲၣ်တၢ်ကွံကဘၣ်ဒိၣ်စိဝဲလၢဟံၣ်ဒီဖျၢၣ်အပူၤန့ၣ်လီၤ. တၢ်အဲၣ်တၢ်ကွံကဘၣ်ဒိၣ်စိဝဲလၢဟံၣ်ဒီဖျၢၣ်အပူၤန့ၣ်လီၤ. 1 ကရံၣ်သူး အဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ်တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံန့ၣ် ပတဲအီၤညီ ပမၤအီၤကီနီၤ. နတဲ ဟံၣ်ဖိဃီဖိန့ၣ် ကဘၣ်လၢပှဲၤဒီးတၢ်အဲၣ်တၢ်ကွံ ဖဲသရၣ်ဒိၣ်သမါထီ, ဖဲပဖျီသးဆၢကတီၢ်န့ၣ် သရၣ်ဒိၣ်သ့ၣ်တဖၣ်နာ်က့န့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢတၢ်အဲၣ်တၢ်ကွံက့လီၤ. တၢ်အဲၣ်တၢ်ကွံန့ၣ် ပလဲၤပှ့ၤအီၤလၢဆဲပူၤတန့ၢ်နီၤ. တဘျီဘျီန့ၣ် တၢ်အဲၣ်တၢ်ကွံသ့ၣ်တဖၣ်န့ၣ် ဆံးလီၤစှၤလီၤလၢဟံၣ်ပူၤဃီပူၤနီၤ. ယတဲန့ၣ် ပှၤလၢအိၣ်ဒီးဟံၣ်ဖိဃီဖိဒုဒီး သ့ၣ်ညါဝဲဒိၣ်တစဲး, ပှၤလၢတအိၣ်ဒီးဟံၣ်ဖိဃီဖိဘၣ်န့ၣ် ဘၣ်တဘၣ်န့ၣ် တသ့ၣ်ညါဝဲအါအါဘၣ်မ့ၢ်နီၤ. အဃိန့ၣ်န့ၣ် ယတဲကကန့ၣ် တဘျီဘျီ ယတဲနံၤယဖိမုၣ်ပၢ်မ့ၢ်, ယဖိမုၣ်ပၢ်န့ၣ် အသးဂ့ၤဒိၣ်မး, ဘၣ်ဆၣ်သနာ်က့န့ၣ် တုၤလၢပအိၣ်ဒီးပဖိမုၣ်ဖိခွါ ပထီၣ်ဖိ, ယတဲယဖိအိၣ်လွံၢ်ဂၤ, တဘျီန့ၣ် ယဖိမုၣ်ပၢ် အဝဲကွၢ်ယၤဒီး ဒီးယဖိလွံၢ်ဂၤ, ဒီးတၢ်လၢယၤန့ၣ် ယတဲတၢ်ဆူၣ်ယၤနီၤ. ယဖိမုၣ်ပၢ်န့ၣ် အဝဲတမ့ၢ်ပှၤလၢအတဲတၢ်ဆူၣ်ဘၣ်, အဝဲ နသံကွၢ်တဖျၢၣ်ဒီးတဲတဖျၢၣ်နီၤ. တဘျီဘျီန့ၣ် နသံကွၢ်လံန့ၣ် မ့ၢ်အဝဲမ့ၢ်တနၢ်ဟူန့ၣ် အဝဲတတဲဆၢနၤဘၣ်နီၤ. အဃိန့ၣ် လၢယကျိာ်ယကျါန့ၣ် ယဆိကမိၣ် ယဖိမုၣ်ပၢ်တဂၤ တၢ်ကတိၤစှၤညါ, နာ်က့န့ၣ် တုၤလၢပဖိအိၣ်လွံၢ်ဂၤန့ၣ် အဝဲတၢ်ကတိၤဟဲအါထီၣ်က့ၤအီၤနီၤ. ဒီးတနံၤတခီန့ၣ် အဝဲဟဲကွၢ်ထီၣ်ဝဲယမဲာ်, တဲဝဲပှၤ, တဲ တၢ်အံၤ တၢ်အဲၣ်တၢ်ကွံလီၤဘျါထီၣ်မးက့လီၤနီၤ. ဒီးနီၤ တၢ်အဲၣ်န့ၣ် အလီၤဘျါသ့ ဒီပုၢ်ဝဲၢ်ဧၢနီၤ. နာ်က့န့ၣ် ယတဲကကန့ၣ် ယဆိကမိၣ် ယပုၢ်သရၣ်ကပီၤဆံးမ့ၢ်ပာ်လီၤန့ၢ်ယၤဒုး ယဖိမုၣ်ပၢ်ကဟဲက့ၤတဲဒီးယၤကလဲၣ်သ့ၣ်ညါဘၣ်နီၤ, ဘၣ်နီတမံၤဘၣ်. နာ်က့န့ၣ် လၢပကန့ၢ်ဘၣ် အဝဲတၢ်မၤလိအဂီၢ်စ့ၢ်ကီးလီၤမ့ၢ်နီၤ. ယဟ့ၣ်ဂံၢ်ဘါ ဒီပုၢ်ဒီဝဲၢ်အိၣ်လၢ အဝဲ Zoom ပူၤမ့ၢ်ဂ့ၤ လၢကလံၤကျါမ့ၢ်ဂ့ၤ ခဲကီးကွၢ်လၢတၢ်လၢ YouTube ပူၤမ့ၢ်ဂ့ၤမ့ၢ်နီၤ ကဒိးန့ၢ်ဘၣ်တၢ်မၤလိ. အဃိန့ၣ် ပဟံၣ်န့ၣ် တၢ်အဲၣ်တၢ်ကွံမ့ၢ်တဒိၣ်စိမ့ၢ်တပၢတၢ်လၢပဟံၣ်ပူၤဘၣ်န့ၣ် တဘျီဘျီန့ၣ် တၢ်အဲၣ်လီၤဘျါသ့မ့ၢ်နီၤ. ယအဲၣ်ဒိးတဲခီပညီန့ၣ် ယဖိမုၣ်ပၢ်န့ၣ် အဲၣ်ယၤဒိၣ်ကလာ်နီၤ. ဖဲယဘၣ်ဒိယကါကဲထီၣ် accident န့ၣ် ယဖိမုၣ်ဆံးတဂၤ ဆဲးအီၤဖိမိၢ်မိၢ်ကါကဲထီၣ် accident န့ၣ် အကစၢ်အီၣ်ကအီၣ်မ့ၤဆၢကတီၢ်န့ၣ် အီၣ်မ့ၤမးတလီၤဘၣ်. ဝံၤဘျီန့ၣ် အဝဲဃ့ဝဲအခွဲးတဘျီဃီဒီး အဝဲဟဲက့ၤပိာ်ကၠိယၤမ့ၢ်နီၤ. အဝဲဟဲက့ၤပိာ်ကၠိယၤ ယအိၣ်လၢ emergency မ့ၢ်နီၤ. အဃိန့ၣ် ယသ့ၣ်ညါလၢယဖိမုၣ်ပၢ်န့ၣ် အဝဲမ့ၢ်တဲလၢတၢ်အဲၣ်လီၤဘျါနာ်က့န့ၣ် အဝဲအဲၣ်ယၤဖးဒိၣ်ဖိညါမ့ၢ်နီၤ. ယထံၣ်ဘၣ်လၢအဝဲအဲၣ်ယၤဖးဒိၣ်, ဒီးတုၤလၢယဟဲက့ၤလၢဟံၣ်ဘျီန့ၣ် ယဝံၢ်ထီၣ်သးတန့ၢ်ဘၣ်နီၤ. ဒီးယစုအံၤမ့ၢ် ယကပျးသုလၢ ယတသိးဘၣ်ဒီးပသ့းစ့ဖိခံဘိအံၤနီၤ. အအံၤခီမ့ၢ်လၢ လါ September 29 သီန့ၣ် တုၤခဲအံၤန့ၣ် ယကသ့လီခီတဘ့ၣ် ယသ့တသ့ဘၣ်, ယကဖီဒၣ်ယမၤတၢ်တသ့နီတမံၤဘၣ်. မ့မ့ၢ်အနီၢ်နီၢ်န့ၣ် အဝဲ ယဒ့ဖိဟ့ၣ်ယၤတၢ်ဆၢကတီၢ်န့ၣ် ယကဘၣ်အီၤလံာ်စီဆှံလၢအစ့ၣ်ပာ် ယအီၤတလိၤတဃီဘၣ်. နာ်က့န့ၣ် ယတတူၢ်ဆူၣ်ဘၣ်. ဘၣ်မနုၤ ယသ့ၣ်ညါလၢမုၣ်ကီၤလံၢ်န့ၣ် အဲၣ်ဒိးမၤသံယၤနာ်က့န့ၣ် ယကိာ်ပူၤတဆူန့ၣ် တဘၣ်ဒိဘၣ်ထံးနီတပူၤဘၣ် ယကဘၣ်မၤဒံး. ဒီးယဖိမုၣ်ပၢ်န့ၣ် အဝဲတဲဒီး ဒီးနစုဒီးဆါဒီး နကွဲးတၢ်တသ့ဘၣ်ဒီး ပှၤဟ့ၣ်နၤတၢ်ဆၢကတီၢ်ဒီး အနီၢ်နီၢ်န့ၣ် အဲၣ်ဒိးမၢယအိၣ်မ့ၢ် မုၣ်ကီၤလံၢ်အဲၣ်ဒိးမၤသံယၤတဘျုးဘျီလံ မၤဒၣ်ဝဲမုၣ်ကီၤလံၢ်န့ၣ် ကဃးဃ့ဧါ ယကိာ်ပူၤတဆူအိၣ်ဒံးဒုး. နာ်က့န့ၣ် ယသ့ၣ်ညါလၢ ဖဲယဘၣ်ဒိအခါန့ၣ် ယနၢ်ဟူတၢ်ကလုၢ်တခါ မုၣ်ကီၤလံၢ်အဲၣ်ဒိးမၤသံနၤ ဒီးကမ့ၢ်ကဲဃဲနီၤ. နာ်က့န့ၣ် ကစၢ်ယွၤကတဲဝဲ ကစၢ်ယွၤကဟ့ၣ်အခွဲးသ့ၣ်သ့ၣ်မ့ၢ်နီၤ ကၢ်သိးစီၤယိၤဘးန့ၣ် ကစၢ်ယွၤကတဲဒီး နမ့ၢ်မၤဒီးမၤဒီး စုမ့ၢ်ကၢ်ဒီးကၢ်ဒၣ်ဝဲခံဘိအါလံ အကိာ်ပူၤတဖၣ်န့ၣ် မၤနီတမံၤ ဒီးနမ့ၢ်ဆိကမိၣ်န့ၣ် လီၤကမၢကမၣ်မ့ၢ်နီၤ. ယစုတပၤဒုးဒီးဘၣ်ဒိကကၠီဒီ နာ်က့န့ၣ် ယသ့ၣ်ညါလၢကါခံခိၣ်လၢပဒိးန့ၣ် တဘှံးလၢဒီး ပှၤကညီဒီးအကိာ်ဘိတကၢ် ယီၢ်ဒ့တကၢ် မဲာ်တဘျီနီၤ. ဒီးနဘၣ်စံးဘျုးကစၢ်ယွၤဒီး စံးဘျုးကစၢ်ယွၤလီၤ. ယသကိးလၢပဘါသကိးယွၤလၢမုၢ်ဟါလီၤ 5 နၣ်ရံၣ်န့ၣ် အဝဲသ့ၣ်တဲဝဲဒၣ် စံးဘျုးကစၢ်ယွၤလၢမဲာ်ဘျီၣ် ယမဲာ်မ့ၢ်ဘျီၣ်လၢမ့ၢ်ယကစံးဘျုးကစၢ်ယွၤကဲယၤ ယဒိးန့ၢ်ဘၣ်တၢ်မၤလိ စံးဘျုးကစၢ်ယွၤစုတအိၣ်နီတပၤလၢၤဘၣ်. ဒီးယသကိးကၠီဝဲတဂၤန့ၣ် အအိၣ်ဝဲအခီၣ်တပၤ အမဲာ်ချံအီၤဘျီၣ်ခံတိၣ် အစုအီၤတိၤခံပၤ ဒီးအခီၣ်န့ၣ်တိၤတပၤ ဒီးနကွၢ်လီၤဂာ်ကၢ်သိးစိာ်ပျါဒီးပှၤသကၤလိအိၣ်ခါမ့ၢ်နီၤ အိၣ်တပၤနီၤ. ဒီးအဝဲစံးဘျုးကစၢ်ယွၤကဲ မ့မ့ၢ်ယၤန့ၣ် ကစၢ်ယွၤဧၢ မ့ၢ်ယစံးဘျုးနၤကဲဒံးဧါ တမီၢ်မီၢ်န့ၣ် အဝဲသ့ၣ်တဲဒၣ် ခီဖျိလၢပမဲာ်ဘျီၣ် ခီဖျိလၢပခီၣ်တိာ် ခီဖျိလၢပစုတိာ်အဃိန့ၣ် ပသ့ၣ်ညါက့ၤကစၢ်ယွၤအ့ၣ်ဒီးမ့ၢ်ကဲဃဲနီၤ. လၢညါန့ၣ် ပှၤတဲကစၢ်ယွၤအဂ့ၢ်န့ၣ် နၢ်မုာ်မုာ်တမုာ်မုာ်နီၤ. အဃိန့ၣ် ခဲအံၤ အဝဲသ့ၣ်စံးဘျုးကစၢ်ယွၤ, ယတဲကစၢ်ယွၤဒီး ယစံးဘျုးနၤစ့ၢ်ကီးလီၤ. တုၤနၢကၢ်ခံဘိနာ်က့န့ၣ် ဘိၣ်တစံးဘျုးလၢသးဒီဖျၢၣ်ဘၣ်ဃီ, တၢ်နမၤတၢ်တသ့လၢၤနီတမံၤဒီးနီၤ. လၢဒီး ယတဲဒီး တၢ်ယဲမ့ၢ်ကၢ်ဒီးကၢ်ဝဲလၢအစ့ၣ်တပၤ အထွဲတပၤဒီး ပဖီၣ်တၢ်သးတပၤ ခွံခိၣ်အီၤဒီးတကျၢၤသး အီလုၢ်ထံအီၤဒီးတကျၢၤသး နာ်က့န့ၣ် ကစၢ်ယွၤဧၢ ယစံးဘျုးနၤလၢယကိာ်ဘိ ယကိာ်ပူၤတယၤဒံးဘၣ်မ့ၢ်နီၤ, ကိာ်ပူၤဆူအံၤန့ၣ် ဂ့ၤဂ့ၤဘၣ်ဘၣ်လီၤ. စံးဘျုးကစၢ်ယွၤ, ဒီးယစံးဘျုးကစၢ်ယွၤလၢ ဖဲယဘၣ်ဒိဘၣ်ထံးအခါန့ၣ် ယထံၣ်ဘၣ်အီၤ ယဖိမုၣ်ဖိခွါဘၣ် ယဆိကမိၣ်မ့ၢ်တအဲၣ်ယၤဘၣ်နီၤ, အဝဲသ့ၣ်ကဟုကယာ်ယၤ, ယနီၢ်န့ၣ်အိၣ်လၢတၢ်ဖီခိၣ်ဟဲလီၤကၠီၤန့ၢ်ယတၢ်အီၣ်, ယဖိမုၣ်ပၢ်လဲၤတၢ်မၤ, ယမိၢ်, ယဟံၣ်ဖိဃီဖိအီၤ ဟံၣ်ဖိဃီဖိ, ယထံၣ်ဘၣ်လၢယဟံၣ်ဖိဃီဖိပာ်ဖျါထီၣ်တၢ်အဲၣ်တၢ်ကွံလၢယဖီခိၣ်မ့ၢ်နီၤ, မ့ၢ်တပာ်ဖျါထီၣ်န့ၣ် ဘၣ်တဘၣ်န့ၣ် ယသးကလီၤဘှါ, ယမံနီၤဒီးပှၤဘၣ်ဝံၣ်မံနီၤယၤ အခီၣ်ထံးန့ၣ်မ့ၢ်နီၤ, ယဂဲၤဆၢထၢၣ်အ့ ဒီးမ့ၢ်တၢ်နာ်ဒိၣ်လံ, ဆိကမိၣ်ဒီးတၢ်အံၤဒီး ဆိကမိၣ်တၢ် ဟဲထီၣ်မျိုးမျိုးနီၤ, နာ်က့န့ၣ် ကစၢ်ယွၤအဘျုးအဖှိၣ်လီၤ, ယပလၢၢ်ဘၣ် ယဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်နီၤ, မ့ၢ်ယဖိခွါဝဲတဂၤန့ၣ် အဲၣ်ဒိးလဲၤလၢယအိၣ်လၢတၢ်ဆါဟံၣ်ဒီး ပှၤလဲၤအါန့ၣ်တန့ၢ်ဘၣ်နီၤ, ဒီးအဃိန့ၣ်န့ၣ် ယသ့ၣ်ညါလၢအီၤ ပဖိမုၣ်ဖိခွါသ့ၣ်တဖၣ် ဖဲပဘၣ်ဒိဘၣ်ထံးဆၢကတီၢ်န့ၣ် အဝဲသ့ၣ်ပာ်ဖျါထီၣ်တၢ်အဲၣ်ဒီးနသး နတူၢ်ဘၣ်တၢ်ဆါနာ်က့ နသးမုာ်တကဲးနီၤ, အဃိန့ၣ်န့ၣ် ဒ်သိးစီၤပီလူးဟ့ၣ်ဂံၢ်ဘါပှၤကရံၣ်သူးဖိသ့ၣ်တဖၣ်န့ၣ်နီၤ, ပသ့ၣ်ညါလၢနၤဒီးယၤစ့ၢ်ကီးမ့ၢ်နီၤ, နတဲလၢ နအဲၣ်တၢ်ကွံတၢ်လီၤ နာ်က့န့ၣ်န့ၣ် အဝဲတဘျီဘျီန့ၣ် ပထံၣ်ဘၣ်လၢပအဲၣ်တၢ်လၢထးခိၣ်အိၣ်အါမံၤအါမံၤနီၤ, ပမ့ၢ်ကွၢ်က့ၤဖဲ 1 ကရံၣ်သူးအဆၢဒိၣ် 13 ဒီးဆၢညါန့ၣ်နီၤ, နမ့ၢ်တဲလၢနတၢ်အဲၣ်တၢ်ကွံ မ့ၢ်အိၣ်ဘၣ်ဆၣ်သနာ်က့န့ၣ် တဘျီဘျီန့ၣ် တၢ်အဲၣ်န့ၣ်သီၣ်ဒ်သိးစီၣ်စံးသီၣ်ခြၣ်ခြၣ်အသိးလီၤနီၤ, အဃိန့ၣ် တၢ်အဲၣ်နီၢ်နီၢ်န့ၣ် အိၣ်ဖျါထီၣ်လၢတၢ်ဖံးတၢ်မၤသ့ၣ်တဖၣ်နီၤ, အဃိန့ၣ် ပဝဲဒၣ်နၤဒီးယၤသ့ၣ်တဖၣ်နီၤ ပကသံကွၢ်လီၤက့ၤပသး ပဟံၣ်ဖိဃီဖိ လၢပအၢၣ်လီၤတ့ၢ်လံလိာ်သးအံၤနီၤ, မ့ၢ်ပတဲလၢ ပကအဲၣ်လိာ်သး ပကတီလိာ်သးတုၤလၢသံနာ်က့န့ၣ် တဘျီဘျီန့ၣ် ပတသံဘၣ်နာ်က့န့ၣ် ပသးပ့ၤနီၣ်ကွံာ် ပတၢ်အၢၣ်လီၤသ့က့ၤနီၤ, အဝဲဒၣ် ပကထံၣ်ဘၣ်လၢလံာ်လီၣ်ဖျါပူၤန့ၣ်နီၤ, အဝဲဒၣ် နသးပ့ၤနီၣ်ကွံာ်နတၢ်အဲၣ်လၢအခီၣ်ထံးနီၤ, လံာ်စီဆှံတဆၢ ယတနီၣ်ကွၢ်ဘၣ်ဘၣ်အဃိန့ၣ်မ့ၢ်နီၤ, တၢ်ယတဲဖဲယဟဲထီၣ်ဘၣ်ယၤမ့ၢ်နီၤ, ယပာ်တၢ်ကမၣ်လၢနလိၤလီၤ, လၢနသးပ့ၤနီၣ်ကွံာ်နတၢ်အဲၣ်လၢအခီၣ်ထံး, ခဲအံၤန့ၣ် ပကသံကွၢ်လီၤက့ၤပသး, မ့ၢ်ပသးပ့ၤနီၣ်ဘၣ် ပတၢ်အဲၣ်လၢအခီၣ်ထံးတဘျီဘျီဧါ, ပှၤစူၢ်က့ၤနာ်က့ၤတၢ် ပကမၤအကွီၤလဲၢ်ထီၣ်တက့ၢ်, ပှၤစူၢ်က့ၤနာ်က့ၤတၢ်အါဒံအါဂၤ အၢၣ်လီၤကစၢ်ယွၤ အၢၣ်လီၤကစၢ်ခရံာ် လၢထံကျိကၢၢ်နံၤနီၤ, လၢထံကျိကၢၢ်နံၤန့ၣ် ကတီဒီးကစၢ်ခရံာ်တုၤလၢသံ, မ့ၢ်ဝဲလဲၣ် တၢ်ကီတၢ်ခဲ တၢ်ဆိးတၢ်ဆါ, တၢ်ကီတၢ်ခဲဟဲအိၣ်ပၢၢ်ထီၣ်ဘျီန့ၣ် လဲၤသဒၣ်ကွံာ်ကစၢ်ခရံာ် အတၢ်အၢၣ်လီၤသ့ၣ်တဖၣ်န့ၣ် သးပ့ၤနီၣ်ဝဲ, လၢညါယသကိးတဂၤ ယထံၣ်အီၤဒီး အဝဲ တဟးတပူၤဃီဒီးအမါလၢၤဘၣ်, တဟးတပူၤဃီဒီးအမါလၢၤဘၣ်ဒီး ယသံကွၢ်အီၤနမါလဲၤဖဲလဲၣ်, အဝဲတဲဒၣ် ယသံကွၢ်အခီၣ်ထံး ယတသံကွၢ်ဆိဘၣ်, ယသံကွၢ်လၢပှၤအဂၤတဂၤ, ပတဲ အဝဲပာ်တ့ၢ်အမါ, ပာ်တ့ၢ်အမါဘျီ ယသ့ၣ်ညါအ Facebook ဘျီ ယကိး, ယကိးဒီးနမၤကၢ်လီၤ နသံလံဧါ ယတဲအီၤ, ယစးတၢ်ဃးဘၣ်ဒီးဆူတကဲးနီၤ, ဝဲတဲသးတသံဒံး, နတသံဒီး နကတီဒီးနမါ နအၢၣ်လီၤလၢသရၣ်ဒိၣ်မဲာ်ညါ နကတီဒီးအီၤတုၤလၢနသံဒီး နတသံဒံး, ဝဲခဲအံၤဒုး နလံၣ်အီၣ်နဆၣ်လံ. အခီပညီန့ၣ် အါစုအါဘျီန့ၣ် ပအၢၣ်လီၤတၢ်လၢယွၤဒီးပှၤကညီအမဲာ်ညါ, ပကတီတုၤလၢပသံဒီး တသံဒံးဘၣ် ပတၢ်အၢၣ်လီၤသ့ၣ်တဖၣ်န့ၣ် တဘျီဘျီ ပသးပ့ၤနီၣ်ကွံာ်အိၣ်ဝဲဒၣ်စ့ၢ်ကီးမ့ၢ်နီၤ. အဃိန့ၣ်န့ၣ် မ့ၢ်တဲက့ၤလၢအဖုၣ်နီၤ ယဟ့ၣ်ဂံၢ်ဘါအီၤလၢ နသံလံဧါ တဲသးတသံ နမ့ၢ်တသံန့ၣ် က့ၤက့ၤလၢနမါအိၣ်တတီၤဖိ ယထံၣ်ပီၣ်လီၤသးက့ၤခံဒီးအမါ ဒီးယသးခုလီၤမ့ၢ်နီၤ. ယဆိကမိၣ်ယတၢ်ဟ့ၣ်ဂံၢ်ဘါတခါန့ၣ် ဖးဆါညါ ဖးမုာ်ညါအဃိန့ၣ်န့ၣ်ဒီး အဝဲဟံးန့ၢ်ဝဲသ့ ဒီးက့ၤအိၣ်က့ၤဒီးအမါ. အဃိန့ၣ်န့ၣ် ပဝဲဒၣ်လၢမုၢ်မဆါတနံၤညါ ဒီပုၢ်ဝဲၢ်ဧၢနီၤ အါစုအါဘျီပအၢၣ်လီၤတ့ၢ်တၢ်ဒီးကစၢ်ယွၤ. ယဲန့ၣ်ယတဲကစၢ်ယွၤဧၢ နမ့ၢ်ပာ်မူယၤဒံးမ့ၢ်နီၤ ယကပာ်လီၤတၢ်ဟ့ၣ်ဂံၢ်ဘါတနံၤတဆၢတနံၤတဆၢ ယသးပ့ၤနီၣ်ယတၢ်အၢၣ်လီၤနီၤ. မ့ၢ်ယသးပ့ၤနီၣ်တၢ်အၢၣ်လီၤအဃိ ကစၢ်ယွၤဒုးသ့ၣ်နီၣ်ထီၣ်ယၤလၢ ယစုဖိခံဘိယၤဒီးတသ့ၣ်ညါဘၣ်နီၤ. နာ်က့န့ၣ် ပဒီပုၢ်ဝဲၢ်တံၤသကိးလၢအိၣ်လၢ Zoom ကိးပူၤမ့ၢ်ဂ့ၤ လၢ YouTube ကိးပူၤမ့ၢ်ဂ့ၤ လၢကလံၤကျါမ့ၢ်ဂ့ၤန့ၣ်နီၤ သုမ့ၢ်အၢၣ်လီၤဘၣ်တၢ်ဒီးကစၢ်ယွၤန့ၣ် တဘၣ်သးပ့ၤနီၣ်ဒ်သိးယၤတဂ့ၤနီၤ. ဒီးယတဲကကအံၤန့ၣ် အဝဲဒၣ်ယမိၢ် ဖဲပှၤတဲအီၤလၢ ယဘၣ်ဒိတဘျီဃီန့ၣ် တဲဒၣ်တၢ်တဘါထုကဖၣ်အီၤ တၢ်ဟးထီၣ်န့ၣ်ဒၣ် ဒီးမ့ၢ်ကဲဃဲၤတၢ်တနံၤန့ၣ် ယသးပ့ၤနီၣ်ဘါထုကဖၣ်တပှၢ်တၢၢ်. ယတဲန့ၢ်ယဖိမုၣ်ဖိခွါ ယတဲန့ၢ်ယဖိမုၣ်ပၢ် ယတဲသုမ့ၢ်ဟးန့ၣ် ယဖိဒိၣ်ကၢ်လံၤ ယမၢလီၤ တချုးနီထီၣ်ကါန့ၣ် ဘါထုကဖၣ်အီၤ ဘါထုကဖၣ်အီၤ. ဒီးတၢ်တဂီၤန့ၣ် ယဒ့မုၣ်တဂၤဟဲကိးပိာ်ကၠိယၤဘျီ စံၣ်လီၤလၢကါပူၤလီၤ တဲတကိးဆိလၢတၢ် တဲတကိးဆိလၢတၢ်ဘျီဒီး သိဝဲဒီး အဝဲဒၣ် ပှၤဟဲဘျၢၣ်ပှၤတဂၤနီၤ. အနီၢ်နီၢ်န့ၣ် တမ့ၢ်ပတၢ်ကမၣ်ဘၣ်မ့ၢ်နီၤ. ပမ့ၢ်ဘါထုကဖၣ် ပဘါထုကဖၣ်ဝံၤန့ၣ် ကါလၢကဟဲဘျၢၣ်ပှၤခိၣ်န့ၣ် လဲၤတလၢဘၣ်နီၤ. အါစုအါဘျီန့ၣ် ပသးပ့ၤနီၣ်တၢ်နီၤ. လၢမုၢ်ဂီၤခီဒီး ပဂဲၤဆၢထၢၣ်ဒီး ပဘါထုကဖၣ် နာ်က့န့ၣ် လၢပဒိးထီၣ်ကါန့ၣ် ပတကြၢးသးပ့ၤနီၣ်ဘၣ်မ့ၢ်နီၤ. အဃိန့ၣ် ခီဖျိလၢယသးပ့ၤနီၣ်ဘါထုကဖၣ်အဃိန့ၣ် အဝဲမ့ၢ်တၢ်မၤလိတခါ လၢယဂီၢ်ဧၢ နဟ့ၣ်ဂံၢ်ဟ့ၣ်ဘါပှၤ နဒုးသ့ၣ်နီၣ်ထီၣ်ပှၤ နကစၢ်အီၤဘၣ်မနုၤလၢနဘၣ်သးပ့ၤနီၣ်လဲၣ်. အဃိန့ၣ် တၢ်တခါမ့ၢ်နီၤ လၢကစၢ်ယွၤန့ၣ် လၢပတၢ်အိၣ်မူပူၤန့ၣ် တဘၣ်သးပ့ၤနီၣ်နီတဘျီဘၣ်. ပအဲၣ်ကစၢ်ယွၤစ့ၢ်ကီးန့ၣ် ဘၣ်ကီဘၣ်ခဲ ဘၣ်မုာ်ဘၣ်ဖှီၣ်မ့ၢ်ဂ့ၤန့ၣ် ပတကြၢး ပတၢ်အဲၣ်လီၤဘျါလၢကစၢ်ယွၤအဖီခိၣ်နီတဘျီဘၣ်. ပဟံၣ်ဖိဃီဖိစ့ၢ်ကီး ပတၢ်အဲၣ်တကြၢးလီၤဘျါဘၣ်. ယတဲယဖိမုၣ်ပၢ်ဒီး ဖဲသရၣ်ဒိၣ်ဖျီပှၤအဆၢကတီၢ်န့ၣ် သရၣ်ဒိၣ်တတဲလၢ ဘၣ်မုာ်ဘၣ်ခုၣ် ဘၣ်ဆူးဘၣ်ဆါဒုးတဲဝဲလီၤ. ကါ accident အီၤ သရၣ်ဒိၣ်တတဲဒီး နကနၣ်နမၤသးယါလီၤ. နဘၣ်ဖီဒုးအီၣ်ယတၢ်မးမး. ယဝၤတဲအ့စ့လီၤ. နာ်က့န့ၣ် ခီဖျိလၢယဖိမုၣ်ပၢ်ဒုး အသးဂ့ၤဒုးအ့စ့ဒီး ယဆိကမိၣ်မ့ၢ်ဘၣ်ပှၤဝၤတနီၤနီၤဒုး တအ့စ့ကဲဆီဘၣ်နီၤ. စံးဘျုးကစၢ်ယွၤလၢ ယဒိးန့ၢ်ဘၣ်စ့ၢ်ကီး ယဟံၣ်ခိၣ်ဃီခိၣ်လၢအသူၣ်ဂ့ၤသးဝါစ့ၢ်ကီးလီၤ. အဃိန့ၣ်န့ၣ် တၢ်အဲၣ်တၢ်ကွံကဘၣ်ဒိၣ်စိဝဲဒၣ်လၢဟံၣ်ပူၤလီၤ. သၢထံၣ်တထံၣ်, သၢထံၣ်တထံၣ်ဃီန့ၣ် ပကဘၣ်အိၣ်ဒီးတၢ်မၤသကိးတၢ်ထီဘိ. လၢဟံၣ်ပူၤဃီပူၤန့ၣ် ကဘၣ်အိၣ်ဒီးတၢ်မၤသကိးတၢ်ထီဘိစ့ၢ်ကီးလီၤ. အဝဲဒၣ် ယအဲၣ်ဒိးတဲလၢ ဖဲလံာ် 1 မိၤၡ့, 1 ကရံၣ်သူး အဆၢဒိၣ် 3 အဆၢဖိ 9, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်တဖၣ်န့ၣ်လီၤ. အံၤလၢ ပအိၣ်လၢ Zoom ပူၤန့ၣ် မ့ၢ်ဒ့ဖိကပီၤဆံ, ဒ့ဖိကပီၤဆံမ့ၢ်အိးထီၣ် Zoom ဒီး ပမ့ၢ်တဟဲနုာ်လီၤနီတဂၤဘၣ်န့ၣ် ယဆိကမိၣ်န့ၣ် အဝဲကသးကမၤသးယါလဲၣ်သ့ၣ်ညါဘၣ်နီၤ. အဃိန့ၣ်န့ၣ် အဝဲအိးထီၣ်ဝဲ Zoom ဒီး အဝဲဒၣ် ပနုာ်လီၤသကိးနီၤ, ပကွဲသကိးလိာ်သးနီၤ, ပဒီပုၢ်ဝဲၢ်တံၤသကိးတနီၤနီၤ နၣ်ရံၣ်ဘၣ်လံနုာ်လီၤဃီ, အခီပညီန့ၣ် ပမၤသကိး အဝဲကစၢ်ယွၤတၢ်ဖံးတၢ်မၤနီၤ. လၢတၢ်အိၣ်ဖှိၣ်တဖုအပူၤန့ၣ် ပသ့ၣ်ညါလၢတၢ်အိၣ်ဖှိၣ်သရၣ်အိၣ်လံ, တၢ်အိၣ်ဖှိၣ်သးပှၢ်အိၣ်လံ, Sunday school သရၣ်မုၣ်အိၣ်လံ, ပိာ်မုၣ်ကရၢခိၣ်အိၣ်လံ, ကျဲးစၢးကရၢခိၣ်အိၣ်လံ, Sunday school ကၠိဖိတအိၣ်ဘၣ်, ကျဲးစၢးကရၢသးဆၣ် သးစၢ်သ့ၣ်တဖၣ်မ့ၢ်တဟဲသးဝံၣ်တၢ်ဘၣ်, ဒီးပိာ်မုၣ်ကရၢခိၣ်အိၣ်တဂၤဒ်တညီဘၣ်နီၤ. ခီပညီန့ၣ် လၢတၢ်အိၣ်ဖှိၣ်တဖုပူၤန့ၣ် ပကဘၣ်မၤသကိးတၢ်နီၤ, နၤလၢနလီၢ်ယၤလၢယလီၢ်, ဒီးပကထံၣ်ဘၣ်စ့ၢ်ကီးဖဲ 1 မိၤၡ့ အဆၢဒိၣ် 1 မိၤၡ့ အဆၢဒိၣ် 6 ပူၤန့ၣ်နီၤ, ယအဲၣ်ဒိးဖးတစဲးဖိ, 1 မိၤၡ့ အဆၢဒိၣ် 6 အဆၢဖိ 13 ပူၤန့ၣ်နီၤ, ပကထံၣ်ဘၣ်ဝဲဒၣ် 1 မိၤၡ့ အဆၢဒိၣ် 6 အဆၢဖိ 13 တုၤလၢ 13 တုၤလၢ 16 နီၤ. ဒီးယွၤစံးဘၣ်စီၤနိအၤ, တၢ်ညၣ်ခဲလၢာ်ကတၢၢ်ဟဲထီၣ်လံလၢယမဲာ်ညါလံ. အဂ့ၢ်ဒ်အံၤ, ဟီၣ်ခိၣ်လၢပှဲၤဝဲဒီးတၢ်မၤဆူၣ်မၤစိးလၢအဝဲသ့ၣ်အဃိဒီး, ကွၢ်ကွၢ်, ယကမၤဟးဂီၤကွံာ်အီၤဒီးဟီၣ်ခိၣ်လီၤ. မၤကဘီလၢသ့ၣ်ကိးဖၣ်လၢနဂီၢ်တက့ၢ်. နဘၣ်မၤဒၢးသ့ၣ်တဖၣ်လၢကဘီပူၤဒီးလၢညါမ့ၢ်ဂ့ၤ လၢခိမ့ၢ်ဂ့ၤ, နဘၣ်ဖှူအီၤဒီးတၢ်ဖှူလီၤ. ဒီးနဘၣ်မၤအီၤဒ်အံၤ, ကဘီအထီန့ၣ် အပျၢ် 300, အဒီၣ်ဃီၤ အပျၢ် 50, ဒီးအကစီၤထီၣ်န့ၣ် အပျၢ် 30 လီၤ. ဒီးနဘၣ်မၤတၢ်ထူၣ်ဖျိလၢကဘီအပူၤလီၤ. ဒီးအဖီခိၣ်န့ၣ် နဘၣ်မၤဝံၤလၢတပျၢ်ဒီးကဘီအတြဲၤန့ၣ် နဘၣ်ပာ်လၢအကပၤလီၤ. နဘၣ်မၤအဒၢးလၢအခီၣ်ထံးတတီၤ ခံတီၤတတီၤ သၢတီၤတတီၤလီၤ. ပကကွၢ်စီၤနိအၤဘၣ်တ့ကဘီန့ၣ်နီၤ, ပှၤလၢအအိၣ်လၢကီၢ်အမဲရကၤန့ၣ် ဆိကမိၣ်ကလဲၤတုၤလၢ အဝဲဒၣ်စီၤနိအၤကဘီကလဲၤထံၣ်ဘၣ်ဝဲ, တုၤလၢယလဲၤထံၣ်ဘၣ်တဘျီဃီန့ၣ် ယတၢ်သ့ၣ်နီၣ်ဆှၢက့ၤယၤလၢလံာ်စီဆှံပူၤ စီၤနိအၤဒီးအဖိမုၣ်ဖိခွါတဖၣ်အံၤမး, ဒီးအဒဲမုၣ်ဘၣ်တ့ပသ့ၣ်ကဘီတခါအံၤ, ဒီးတၢ်အံၤကစၢ်ယွၤမ့ၢ်တမၤစၢၤဒုးညီဝဲလဲၣ်, အကဘီထူၣ်တဖၣ်န့ၣ် နလဲၤဖီၣ်ဟုမးတဝးဘၣ်, ဒီးနကွၢ်န့ၣ် ပှၤတ့က့ၤဝဲလၢအဒိန့ၣ်နီၤ, စီၤနိအၤအဖိခွါန့ၣ် အိၣ်လၢအဖီခိၣ်ဖးယံၤ, အဝဲအဒဲမုၣ်အီၤဒီး ဖီထီၣ်ဒီးတပၢၤနီၣ်ဒိဖီအီၣ်ဒၣ်, ဒီးအဖိခွါအိၣ်သၢဂၤဒီးနီၤ, လၢန့ၣ် တခီယံၤတခီယံၤဒီး ဖဲန့ၣ်အခါအဖိတအိၣ်ဧါနီၤ, ယတဲဘၣ်ဒီးကကိးပသူဝဲ ဝဲဖိခွါ နအိၣ်ဖဲလဲၣ်, လၢအံၤ ကလဲၤကၠီၤထီၣ်န့ၢ်ကကိးပသူဃးဃ့, ဒီးယကွၢ်န့ၣ် ယန့ၢ်ဘၣ်ပှၤတၢ်မၤလိနီၤ, ဒီး နကတ့ကဘီဒီးကယံာ်ဝဲလၢအနံၣ်ကဲဃဲၤသၢနီၤ, အနံၣ်တပှဲၤထီၣ်ဘၣ်ဒုး, အနံၣ်လၢ ပကတဲလၢစီၤနိအၤတ့ကဘီဝဲအံၤန့ၣ် မ့ၢ်တယံာ်လၢအနံၣ်လၢအကယၤဒုး အကဝံၤဝဲလဲၣ်နီၤ, တၢ်န့ၣ်ဟံၣ်ဖိဃီဖိအိၣ်ဃိးဂၤဒီးနီၤ, အပိာ်မုၣ်ဘၣ်ဒုး ပကတဲလၢတ့ဂုၤဂၤတ့သ့ဘၣ် ကအိၣ်ကကၠီၤထီၣ်စၢၤဝဲ ဒီးကဘၣ်ဖီအီၣ်တၢ်န့ၣ်နီၤ, အဝဲဒၣ်အဒဲမုၣ်သၢဂၤဒီးအမံၤပှၢ်ပိာ်မုၣ်နီၤ, မ့မ့ၢ်အဝဲတဖၣ်ဒုးတ့, နာ်က့န့ၣ် ကစၢ်ယွၤကဘၣ်မၤဃုာ်တၢ်လီၤ, ကစၢ်ယွၤမ့ၢ်တမၤဃုာ်တၢ်ဒၣ်ဒုးတညီဘၣ်နီၤ, အဃိန့ၣ်န့ၣ် တၢ်မၤသကိးတၢ် ယဆိကမိၣ်န့ၣ် အဖိခွါသၢဂၤ ဒီးအဒဲမုၣ်သၢဂၤ မ့ၢ်ကဒိးကဒ့ၣ်တၢ်ဒုးဒီးတညီဘၣ်နီၤ, နာ်က့န့ၣ် ယပလၢၢ်ဘၣ်လၢအဝဲသ့ၣ်မၤသကိးတၢ်နၤ. အဃိန့ၣ်န့ၣ် ဖဲ 1 ကရံၣ်သူး အဆၢဒိၣ် 3 အဆၢဖိ 9 န့ၣ် ပဘၣ်မၤသကိးတၢ်လီၤ. မ့ၢ်တမၤသကိးတၢ်ဘၣ်ဒုးတညီဘၣ်နီၤ. တၢ်မၤသကိးတၢ်လၢဟံၣ်ပူၤဃီပူၤ လၢဟံၣ်ဖိဃီဖိတဖျၢၣ်အပူၤန့ၣ် အဝဲမိၢ်ဒီးပၢ်ခံဂၤနီၤ မ့ၢ်လဲၤဖံးလဲၤမၤ ဖိမုၣ်ဖိခွါသ့ၣ်တဖၣ်မ့ၢ်ဟဲက့ၤ မ့ၢ်တမၤသကိးတၢ်ဘၣ်ဒုး တမ့ၢ်တၢ်လၢအညီဘၣ်. ဒီးပထံၣ်ဘၣ်လၢဟံၣ်ပူၤဃီပူၤနီၤ အဝဲမိၢ်ပၢ်သ့ၣ်တဖၣ်မ့ၢ်ဖီအီၣ်တ့ၤအီၣ် ဖိမုၣ်ဖိခွါကသ့စၢၤလီၤဘံၣ်လီၤခီ ကမၤသကိး အဝဲန့ၣ်မ့ၢ်တၢ်အကါဒိၣ်ဒိၣ်မးလၢဟံၣ်ပူၤဃီပူၤလီၤ. အဃိန့ၣ်န့ၣ် အဝဲလၢတၢ်အိၣ်ဖှိၣ်ပူၤစ့ၢ်ကီး တၢ်မၤသကိးတၢ်မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်နီၢ်မး လၢဟံၣ်ဖိဃီဖိ ဒီးလၢတၢ်အိၣ်ဖှိၣ်ပူၤန့ၣ်လီၤ. ဆူမဲာ်ညါတထံၣ်ဒီးကတၢၢ်တထံၣ် ယတၢ်ကထီတစဲးဖိမးနီၤ. အဝဲန့ၢ်ဘၣ်တၢ်ဆိၣ်ဂ့ၤတဘျီညါအံၤနီၤ. အဃိန့ၣ်န့ၣ် ကထီတစဲးဖိဝံသးစူၤနီၤ. အဝဲအကတၢၢ်တထံၣ်န့ၣ် ဟံၣ်ဖိဃီဖိကဘၣ်ဝံသးစူၤလိာ်သး ဒီးဘၣ်ပျၢ်လိာ်သးတၢ်ကမၣ်ထီဘိ. ဟံၣ်ဖိဃီဖိကဘၣ်ဝံသးစူၤလိာ်သး ဒီးကဘၣ်ပျၢ်လိာ်သးတၢ်ကမၣ်ထီဘိနီၤ. တၢ်ပျၢ်တၢ်ကမၣ်တၢ်ဝံသးစူၤတခါအံၤ ညီဒိၣ်မးနီၤ. ညီဒိၣ်မးလၢနမၤအီၤကီဒိၣ်မးလီၤ. ဝံသးစူၤလိာ်သး ဖဲအ့းဖ့းစူးအဆၢဒိၣ် 4 အဆၢဖိ 32 နီၤ. အ့းဖ့းစူးအဆၢဒိၣ် 4 အဆၢဖိ 32 န့ၣ် တဲဝဲဒၣ်ဒ်အံၤ, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. ဒီပုၢ်ဝဲၢ်ဧၢ, တၢ်ဝံသးစူၤတဖျၢၣ်အံၤန့ၣ် ပတဲအီၤညီ ဘၣ်ဆၣ်သနာ်က့န့ၣ် ပမၤအီၤကီလီၤ. ယတဲတဘျီ ယသ့ၣ်နီၣ်ထီၣ်က့ၤလၢယသကိးမုၣ်တဂၤ, ယသကိးမုၣ်တဂၤတဲဝဲဒၣ်သးဝဲန့ၣ်မ့ၢ် သးကိးဃါတၢ်ဆူၣ်, သးကလုၢ်အီၤဒိၣ်, သးတဲဒၣ်ဒီးသးသကိးတဂၤယံၤ, သးတဲဒၣ်ဒီးသးသကိးတဂၤဒီး အဝဲတဲဒၣ်ကတၢၢ်ဒီးမ့ၢ် သးဝဲသးထးခိၣ်န့ၣ်ချ့ဒိၣ်မးနီၤ, သးကလုၢ်န့ၣ်ဟဲထီၣ်ဝဲလၢတၢ်ကိးဃါကလုၢ်န့ၣ်နီၤ. ဖဲန့ၣ်တဘျီဃီန့ၣ် သးသကိးမုၣ်တဂၤမုာ်လီၤသးဒီးသးညါ, ဖဲန့ၣ် အတၢ်နီထီၣ်ဝဲတၢ်ထီၣ်ဝဲလၢကါပူၤဒီး ဒိးထီၣ်ဝဲကါလၢတၢ်က့ၤဝဲန့ၣ်, သးဆိကမိၣ်အ့အ့, သးကလုၢ်တဖျၢၣ်အသီၣ်န့ၣ်မ့ၢ် သးနၢ်ဟူထွဲန့ၣ်နီၤ, လီၤဂာ်ဝဲလၢပှၤကိးဃါတၢ်ပှၤအ့န့ၣ်န့ၣ်, ဖဲန့ၣ်ဘျီဃီန့ၣ် သးဆိကမိၣ်သးကမၤဒ်လဲၣ်, သးကဃ့ဝံသးစူၤက့ၤအီၤလၢ Messenger ပူၤအီၤဒီး သးဃ့ဝံသးစူၤအီၤတဘူၣ်, သးကဃ့ဝံသးစူၤအီၤလၢ phone ပူၤအီၤ သးကိးအီၤ phone တဘူၣ်, ဖဲန့ၣ်န့ၣ် သးသကိးမုၣ်ဂၤန့ၣ် မ့ၢ်ထံၣ်သးန့ၣ်မ့ၢ်, သကိးမုၣ်လၢအဲၣ်လီၤသးဒိၣ်ကတၢၢ်န့ၣ် မ့ၢ်ထံၣ်သးန့ၣ်မ့ၢ် အတၢ်ဟးဆှဲးဝဲသးန့ၣ်, သးဝဲဒီးသးလဲၤလူၤထွဲဘၣ်မ့ၢ်နီၤ, ပှၤဟးဆှဲးသးဒီးသးကလဲၤလူၤပိာ်ထွဲက့ၤပှၤခံ သးလဲၤတဘူၣ်ဘၣ်, ဖဲန့ၣ်န့ၣ် ယတဲအီၤဒ်လဲၣ်, နကိးဃါပှၤဘူးဒီး ဒီးလဲၤဃ့ဝံသးစူၤ အ့အ့ ဃ့ဝံသးစူၤတဘူၣ်လၢၤဘၣ်တဲဝဲဒၣ်, သးကီသူၣ်ကီသးညါနီၤ, အဃိန့ၣ် တၢ်လၢယအဲၣ်ဒိးတဲဃီန့ၣ်နီၤ, ပကိးဃါတၢ်ဘူး ပအ့န့ဘူးဒီး နလဲၤဃ့ဝံသးစူၤဒီး ဘၣ်တဘၣ်န့ၣ် အသးကလီၤနီၤ, လၢခံန့ၣ် သးအိၣ်ဝဲဒၣ် 3 လါ, ဝဲအီၤဒီး ယဲအီၤဒီး ယဟ့ၣ်ဂံၢ်ဘါအီၤနီၤ, နမၤကမၣ်ဘၣ်ပှၤ နသ့ၣ်ညါလီၤသးဒ်ဒီးနီၤ, နမၤကမၣ်လံန့ၣ် ဃ့ဝံသးစူၤအီၤ နမ့ၢ်ဃ့ဝံသးစူၤန့ၣ် ဘၣ်တဘၣ်န့ၣ် အဝဲသးကလီၤ သးအိၣ်ပသံးဝဲ 3 လါန့ၣ် သးပာ်ဆူၣ်ထီၣ်ဝဲသးမဲာ်န့ၣ်နီၤ, ဒ်သိးသးသကိးမုၣ်တဂၤအသးကလီၤနီၤ, သးဃ့ဝံသးစူၤအီၤဒ်န့ၣ်, ဒီးဃ့ဝံသးစူၤန့ၣ်နီၤ ယအဲၣ်ဒိးတဲလၢ သးဃ့ဝံသးစူၤအီၤဘျီန့ၣ် အကစၢ်တဲသးမ့ၢ် ယအဲၣ်ဒိးနၢ်ဟူနကလုၢ်တထံၣ်လီၤ နမ့ၢ်တဲယၤန့ၣ်မ့ၢ် နမ့ၢ်ဆှၢန့ၢ်ယၤတၢ်ကလုၢ်သ့ၣ် ယသးမုာ်လီၤမ့ၢ်, ယပာ်သူၣ်ပာ်သးတသ့ဘၣ်ဒီး ယသးဆိကမိၣ်လၢသးတၢ်အိၣ်မူပူၤ သးသကိးတဂၤန့ၣ် သးမုာ်လီၤသးနၢ်ပၢၢ်လီၤသး အ့အ့ နကိးဃါပသံးဝဲသးသ့ၣ် ဘၣ်ဒိဝဲလၢသးသးဒ်န့ၣ် သးတူၢ်တန့ၢ်ခီၣ်တကဲလၢၤဘၣ်မ့ၢ် သးဆိကမိၣ်တၢ်မၤတထီၣ်လၢၤဘၣ်, သးဆိကမိၣ်တရီးလၢနလဲၤထီၣ်တဖျၢၣ်န့ၣ်မးန့ၣ် သးတလဲၤလၢၤဘၣ်. ဒီပုၢ်ဝဲၢ်ဧၢနီၤ, တၢ်တခါအံၤန့ၣ် ဖးဆါညါနီၤ, အဃိန့ၣ်န့ၣ် တၢ်ဝံသးစူၤလိာ်သးနီၤ, အဃိန့ၣ်န့ၣ် အဝဲလံာ်အ့းဖ့းစူးသိၣ်လိပှၤနီၤ, ဝံသးစူၤလိာ်သုသးနီၤ, ပျၢ်လိာ်သုတၢ်ကမၣ်ဒ်ယွၤအိၣ်လၢခရံာ်ပူၤ ပျၢ်သုတၢ်အသိးန့ၣ်တက့ၢ်နီၤ. အခီပညီန့ၣ် ယတဲလၢဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲယသကိးမုၣ်တဂၤအံၤန့ၣ် အနီၢ်ကစၢ်ဒၣ်ဝဲတူၢ်ဘၣ်ဝဲဖးဆါဖိညါ, ဆၢမုၢ်လၢ်ဝဲလၢအသကိးတဂၤအံၤဒီး ကိးပသူကိးဃါအီၤတဘၢဘၢဒီး မ့ၢ်ဃ့ဝံသးစူၤဒီး အဝဲပျၢ်ဝဲကဲနီၤ. နာ်က့န့ၣ် အသကိးတဂၤဒီး ကိးဃါတၢ်ဒီးဘူးဒီးနီၤ, ဟဲထီၣ်ညီညီဒီး ဃ့ဝံသးစူၤဘၣ်မး, တဘူၣ်ဘၣ်, ခိးပသံးဝဲ 3 လါ, ဂ့ၤလၢတၢ်တသံလၢတၢ်ဘၢၣ်စၢၤ ယဆိကမိၣ်မးနီၤ. အဃိန့ၣ်န့ၣ် တဘျီဘျီဒီး ပကသံကွၢ်လီၤက့ၤသးနီၤ, ပမ့ၢ်မၤကမၣ်ဘၣ်ပှၤဒီး ပဘၣ်ဃ့ဝံသးစူၤလီၤ. ဘၣ်မတၤလဲၣ်, တၢ်ပမၤကမၣ်ဘၣ်တၢ်လံအဃိနီၤ. မ့မ့ၢ်လံာ်မးသဲအဆၢဒိၣ် 6 အီၤန့ၣ် တဲဝဲဒၣ်ဒ်အံၤနီၤ, လံာ်မးသဲအဆၢဒိၣ် 6 အဆၢဖိ 14 န့ၣ် တဲပှၤဒ်အံၤနီၤ, ဖဲဒုးကတၢၢ်လံနီၤ, မးသဲအဆၢဒိၣ် 6 အဆၢဖိ 14, အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီလီၤကမၣ်တၢ်ဒီး သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၤကမၣ်တၢ်လီၤ. ဒီပုၢ်ဝဲၢ်ဧၢ, တၢ်ပျၢ်တၢ်ကမၣ်အံၤန့ၣ် ပတဲညီလီၤ. နာ်က့န့ၣ် တဘျီဘျီန့ၣ် ပှၤလၢအမၤကမၣ်ဘၣ်ပှၤန့ၣ် လီၤဂာ်ပကပျၢ်အတၢ်ကမၣ်န့ၣ် ကီကီခဲခဲအိၣ်တခါမ့ၢ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်ပျၢ်ကွံာ်ပဒီပုၢ်ဝဲၢ်တံၤသကိးသ့ၣ်တဖၣ်အတၢ်ကမၣ်မးဒီး အဝဲဒၣ်ကစၢ်ယွၤကပျၢ်စ့ၢ်ကီးပတၢ်ကမၣ်လီၤ. အဃိဒီးလၢတနံၤညါန့ၣ် ဟံၣ်ဖိဃီဖိ လၢပဟံၣ်ဖိဃီဖိကမုာ်ထီဘိအဂီၢ်န့ၣ် တၢ်လၢပလဲၤကပာ်တသ့ဘၣ်. တၢ်သ့ၣ်တဖၣ်အံၤန့ၣ် ခီပညီန့ၣ် တၢန့ၣ် ပဟံၣ်ခိၣ်ဃီခိၣ်န့ၣ် ကဘၣ်မ့ၢ်ဝဲကစၢ်ခရံာ်သးဘိ, ခံန့ၣ် လၢပဟံၣ်ပူၤဃီပူၤ တၢ်အဲၣ်တၢ်ကွံကဘၣ်ဒိၣ်စိ, သၢန့ၣ် လၢပဟံၣ်ပူၤဃီပူၤန့ၣ် ပကဘၣ်မၤသကိးတၢ်ဂၤမံၤဂၤမံၤ, တမ့ၢ်ထဲလၢ မါဝၤဒီး မါမၤဒီးဝၤတမၤဘၣ်တမ့ၢ်ဘၣ်နီၤ. အမါဒီးဝၤ ကဘၣ်မၤသကိးတၢ်, ဖိမုၣ်ဖိခွါသ့ၣ်တဖၣ်ကဘၣ်မၤသကိးတၢ်, ဒီးအကတၢၢ်တထံၣ်န့ၣ် ပကဘၣ်ဝံသးစူၤလိာ်သး, ပကဘၣ်ပျၢ်လိာ်သးတၢ်ကမၣ်လီၤ. ဟံၣ်ဖိဃီဖိဒီးယဆိကမိၣ်န့ၣ် မၤကမၣ်ဘၣ်လိာ်သးအိၣ်ဒၣ်ဃီနီၤ, တအိၣ်ဘၣ်ဒ်တသ့ဘၣ်နီၤ. အဝဲဒၣ်တဘျီဘျီန့ၣ် မါကမၤကမၣ်ဘၣ်ဝၤကအိၣ်ဝဲ, ဝၤကမၤကမၣ်ဘၣ်မါအိၣ်ဝဲ, ဒီးတုၤဒၣ်လဲာ်ပဝဲဒၣ်မိၢ်ပၢ်သ့ၣ်တဖၣ်န့ၣ် ပဖိန့ၣ် ပမၤကမၣ်ဘၣ်အီၤအိၣ်ဝဲဒၣ်စ့ၢ်ကီး လၢပတၢ်စံးတၢ်ကတိၤသ့ၣ်တဖၣ်နီၤ, အဝဲကအိၣ်ဝဲအါမးလီၤ. ဘၣ်ဆၣ်သနာ်က့န့ၣ် လၢပဟံၣ်ကမုာ်ထီဘိအဂီၢ်န့ၣ် တၢ်သ့ၣ်တဖၣ်န့ၣ် ပတကြၢးလဲၤကပာ်ဝဲဘၣ်နီၤ. တလါညါအံၤမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးတကးဒံးဘၣ်န့ၣ် သ့ၣ်ညါလၢ အဝဲဒၣ်တလါညါလၢပကီၢ်အမဲရကၤန့ၣ်နီၤ လၢအပူၤကွံာ်တၢ်ဃုထၢထီၣ်စ့ၢ်ကီး အဝဲဒၣ်ကီၢ်ခိၣ်ကီၢ်နၢ်မးနီၤ. အဃိန့ၣ်န့ၣ် လၢပဝဲဒၣ် ပမ့တမ့ၢ်ကီၢ်ခိၣ်ကီၢ်နၢ်ဘၣ်ဆၣ်သနာ်က့ လၢပဟံၣ်ပူၤဃီပူၤ ပကမ့ၢ်ဝဲဒၣ်ခိၣ်နၢ်လၢအဂ့ၤ, ဒီးတလါညါအံၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ ဟံၣ်ဖိဃီဖိသ့ၣ်တဖၣ်န့ၣ် လီၤမုၢ်လီၤမၢ်ကွံာ်လၢတဖျးမဲာ်တီၢ်ပူၤန့ၣ် ယဆိကမိၣ်ထီၣ်အီၤ ဝဲပအိၣ်ဒီးပဟံၣ်ဖိဃီဖိလၢလၢပှဲၤပှဲၤ, ဟံၣ်ဖိဃီဖိလၢအလီၤမုၢ်လီၤမၢ်လၢတဖျးမဲာ်တီၢ်ပူၤ လၢတမ့ၢ်ဆိးက့ဆိကျူၤနီၤ. ဒီးယကွၢ်လီၤဒီးယဖိဒိၣ်ခွါဟဲပံဖိ အဝဲလဲၤယူၤအီၣ်ညၣ်သးသမူဟးထီၣ်ဂၤန့ၣ် ဘၣ်ဒိယသးညါ, ဒီးယသကိးအိၣ်တဂၤခံဂၤတဲဒၣ်ပဟီၣ်ညါနီၤ, ဟီၣ်ကဲဃဲနီၤ. ပထံၣ်ဘၣ်ဒီးအဖိမုၣ်ကိးဒီး ပၢ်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 လၢဘုခ့ကျိာ်ပူၤန့ၣ် အိၣ်တသ့လၢၤဘၣ်နီၤ. အခီပညီန့ၣ် ယအဲၣ်ဒိးတဲလၢ တလါညါအံၤန့ၣ် ဒ်အမ့ၢ်ခရံာ်ဖိဟံၣ်ဖိဃီဖိလါအသိးန့ၣ် ဟံၣ်ဖိဃီဖိ ဆၢအိၣ်ဒီးဆၢပာ်ဖှိၣ်ထီၣ်လိာ်သးနီၤ. ဒီးပဝဲဒၣ်လၢ အသီ 20 ဘျဲၣ်ခဲကီးန့ၣ် လၢကီၢ်အမဲရကၤန့ၣ် မ့ၢ်ဝဲဒၣ်တၢ်စံးဘျုးစံးဖှိၣ်အလါ လၢပှၤလၢဟဲတုၤလၢညါသ့ၣ်တဖၣ်န့ၣ် အဝဲသ့ၣ်နီၤ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသနာ်က့န့ၣ် စံးဘျုးစံးဖှိၣ်က့ၤကစၢ်ယွၤ, ဒီးတလါညါအံၤန့ၣ် ယစံးဘျုးကစၢ်ယွၤဖးဒိၣ် မ့ၢ်စ့ၢ်ကီးဝဲဒၣ် ယနံၤအိၣ်ဖျဲၣ်အလါ ယပှဲၤထီၣ်ဝဲ 52 ဝီ, ယတဲယအိၣ် 52 ဝီလံလၢယသးပူၤန့ၣ် ယအိၣ်ဖဲ 40 ဘျဲၣ်ဘျဲၣ်လီၤနီၤ. စံးဘျုးကစၢ်ယွၤနီၤ. အဝဲအံၤန့ၣ် လၢတလါညါအံၤန့ၣ် ဒ်အမ့ၢ်ခရံာ်ဖိဟံၣ်ဖိဃီဖိလါအသိးန့ၣ် ပဆၢဂ့ၤဆၢဝါလိာ်က့ၤပသး လၢပဟံၣ်ဖိဃီဖိကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးနီၤ. ပဟံၣ်ဖိဃီဖိကမ့ၢ်ဝဲဒၣ်ခရံာ်ဖိဟံၣ်မုာ်ဃီပၢၤ လၢကစၢ်ခရံာ်သးဘိ ဟဲပၢဒၣ်လၢပဟံၣ်ပူၤဃီပူၤ ဒီးပဟံၣ်ကမုာ်ဝဲဒၣ်ထီဘိ, ပဟံၣ်ကလၢပှဲၤဒီးတၢ်အဲၣ်တၢ်ကွံထီဘိ, မ့ၢ်ယတၢ်ဆၢဂ့ၤဆၢဝါန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲဒၣ်ကိးဒံးနီၢ်ဂၤဒဲးန့ၣ်တက့ၢ်. အၤမ့ၣ်.